မဆါအံၤ ဇန်နဝါလါထီၣ် 13 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ကီၢ်ဆၣ် ဇန်နဝါလါထီၣ် 12 သီ မုၢ်ဃ့ၢ်လီၤ 3 နၣ်ရံၣ် 12 မံးနံးဆၢကတီၢ် ဖၣ်အၣ်အဝ့ၢ်မဲၢ်လးကးတခီပၤ သၣ်ဒီးအသဝီဒီး အူဒီးအသဝီကိးညါပူၤ KNA သုးတၢ်လီၢ်ကဝီၤခံတီၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ KNA ပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဖလၣ်ကီၢ်ဆၣ် သံဘှၣ်အသဝီ တၢ်ဆါဟံၣ်တၢ်လီၢ်ကဝီၤန့ၣ် ဇန်နဝါလါထီၣ်အသီ 10 မုၢ်နၤခီ 9 နၣ်ရံၣ် 22 မံးနံးဆၢကတီၢ် သတးအူသုးကဘီယူၤသန့တၢ်လီၢ်ကဝီၤ ဟဲထီၣ်သုးမီၤစိရိၤအ jet fighter တစိၤ ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသ့ၣ်တဖၣ်တအိၣ်ဘၣ်ဒီး တၢ်ဆါဟံၣ်တၢ်လီၢ်ကဝီၤဒီးဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၣ်ဒီကီၢ်ဆၣ် ရခၢၣ်ဘင်္ဂလားဒေ့ရှ်ကီၢ်စဲၣ် ARSA ပှၤဖီၣ်တၢ်စုတၢ်ကဝဲၤအဖုကရၢတဖုန့ၣ် ဇန်နဝါလါထီၣ် 11 သီအနံၤ AA အသုးတၢ်မဲာ်ညါတၢ်လီၢ်ကဝီၤလၢ ကၠံကၠိသုးတၢ်လီၢ်ကဝီၤန့ၣ် အဝဲသ့ၣ်ဝၤနုာ်ဒုးဝဲဒီး တၢ်ဒုးတီၢ်ပူၤ အဝဲသ့ၣ်ဘၣ်ဒိဘၣ်ထံးအသံအိၣ်အါမးအဃိ ဇန်နဝါလါထီၣ် 12 သီအနံၤ က့ၤဃ့ၢ်ဝဲလၢ ဘင်္ဂလားဒေ့ရှ်ကီၢ်စဲၣ်တခီပၤဒီး ကီၢ်စဲၣ်ခီ BGB ပှၤသုးဖိသ့ၣ်တဖၣ်အတၢ်ဖီၣ်န့ၢ်အီၤအိၣ်န့ၣ်လီၤ. တၢ်ဒုးအတီၢ်ပူၤန့ၣ် ဘင်္ဂလားဒေ့ရှ်ကီၢ်စဲၣ် ဝါခိၣ်လီၢ်ကဝီၤ အသးအနံၣ် 10 ကၠိဖိမုၣ်ဖိတဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် စံတွ့ၣ်အဝ့ၢ်လီၢ်ကဝီၤ သုးမီၤစိရိၤအသုး ဒကစ အိၣ်ဖဲကၣ်ကီၢ်ကၠိ တၢ်လီၢ်ကဝီၤအသုးတၢ်မဲာ်ညါခံတီၤန့ၣ် ဇန်နဝါလါထီၣ် 9 သီ ဂီၤခီအဆၢကတီၢ် AA ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး မၤန့ၢ်ဝဲသုးတၢ်လီၢ်ကဝီၤသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတီၢ်ပူၤဖီၣ်န့ၢ်ဝဲသုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဒီး မုၢ်ဃ့ၢ်လီၤအဆၢကတီၢ်န့ၣ် သုးမီၤစိရိၤပှၤသုးဖိလၢအလီၢ်အလၤအိၣ်ဒီးအဟံၣ်ဖိဃီဖိသ့ၣ်တဖၣ် ဘၣ်တၢ်တီၣ်ထီၣ်လၢသုးကဘီယူၤသန့ဒီး ဘၣ်တၢ်ဆှၢအီၤလၢ နေပြည်တော် တခီပၤအိၣ်န့ၣ်လီၤ. AA ပှၤသုးဖိသ့ၣ်တဖၣ် စံတွ့ၣ်အဝ့ၢ် ပၣ်တလးလီၢ်ကဝီၤ ဝါပူၤလီၢ်ကဝီၤ ကၣ်ကီၢ်ကၠိလီၢ်ကဝီၤ အမ့ၢ်ကၠိလီၢ်ကဝီၤသ့ၣ်တဖၣ်န့ၣ် ဇန်နဝါလါထီၣ် 3 သီအနံၤ စးထီၣ်ဒုးဝဲဒီး သုးတၢ်မဲာ်ညါခံတီၤ တချုးမၤန့ၢ်ဝဲဖဲ ဇန်နဝါလါထီၣ် 9 သီအနံၤန့ၣ် အဝဲသ့ၣ် ခးလီၤဒၣ်လၢကျိဖးဒိၣ် ဒုးဝဲဒီးတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ်အမုၢ်လီၤတခီပၤ စကဲ အိန္ဒိယ ကီၢ်စဲၣ် ပၣ်ဆီၣ်ကီၢ်ဆၣ်အဒ့ဖး နၤကါအကလူး ဖီၣ်တၢ်စုတၢ်ကဝဲၤ NSCN-K 1A ယိအအဖုကရၢဒီး NSCA-K AM အမ အဖုကရၢအကဆူး အဝဲသ့ၣ်ခံခီယာ်ဘး တၢ်အိၣ်သးဃံးထီၣ်ဒီး ခံခီယာ်ဘး တၢ်ဒုးကကဲထီၣ်ဘၣ်ဖုးန့ၣ် လီၢ်ကဝီၤဖိသ့ၣ်တဖၣ် အဝဲသ့ၣ်ပျံၤတၢ်အိၣ်န့ၣ်လီၤ. သုးခိၣ်အမ တီခိၣ်ရိၣ်မဲဝဲ NSCN-K AM အပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်ဖီၣ်လီၤအစုဒီး သုးမီၤစိရိၤပှၤသုးဖိသ့ၣ်တဖၣ်ဒီး အပှၤသုးဖိအဂၤ 40 န့ၣ် 2026 နံၣ် ဇန်နဝါလါထီၣ် 1 သီ ဂီၤခီ 1 နၣ်ရံၣ်ဆၢကတီၢ် ဝၤနုာ်ဝဲလၢပၣ်ဆီၣ်အဝ့ၢ်ကိးညါပူၤအိၣ်ဝဲအဃိ NMCM-K ယိအအဖုကရၢတခီပၤ အဝဲသ့ၣ်တတူၢ်လိာ်ဘၣ်ဝဲဒီး ခံခီယာ်ဘး တၢ်အိၣ်သးဃံးထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ကၠ့ပကၤကီၢ်ဆၣ် ကၠ့ပကၤအဝ့ၢ်ဒီး တမံလးအယံၤ ဝ့ၢ်တကူၣ် ပျံၤသိလ့ၣ်ကျဲမုၢ်ခိၣ်အကပၤ လၢမုၢ်ဆါ ဇန်နဝါလါထီၣ် 13 သီ ဂီၤခီအဆၢကတီၢ်စးထီၣ် ရှါလၢကွ့ အသဝီကျဲစိာ်တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိဒီး ဖံးဒဲးပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. ဖဲပကိကီၢ်ဒိၣ် လဲၤဒိၣ်ကီၢ်ဆၣ် ဇန်နဝါလါထီၣ် 11 သီ ဂီၤခီ 12 နၣ်ရံၣ် မံးနံး 10 ဆၢကတီၢ် နၢ်သၣ်ကွ့အသဝီ သုးမီၤစိရိၤပှၤသုးဖိသ့ၣ်တဖၣ် ရွှေတဲစိအသဝီကိးညါပူၤ ခးလီၤဒၣ်လၢ 120 မမ ကျိဖးဒိၣ်ခံဖျၢၣ်ဒီး သဝီအကိးညါပူၤလီၤတ့ၢ်ပိာ်ဖးထီၣ်အဃိ အသး 35 နံၣ် စီၤဖါလါကိၣ် ဘၣ်ဒိဘၣ်ထံးအိၣ်ဒီးဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဂီၤခီ 11 နၣ်ရံၣ် မံးနံး 40 ဆၢကတီၢ် နၢ်သၣ်ကွ့ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖိတၢ်အသဝီကိးညါပူၤ တ့ၢ်လီၤမ့ၣ်ပိၢ်လၢ drone ခံဖျၢၣ်ဒီးအသးနံၣ် 40 မသၣ်ကွဲးသံကွံာ်အိၣ်န့ၣ်လီၤ. ဇန်နဝါလါထီၣ်သီ 10 ဂီၤခီ နၣ်ရံၣ် 10:45 မံးနံးဆၢကတီၢ် နသးကွ့သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် က့မုၢ်ဆိၣ်အသဝီကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone နွံဖျၢၣ်ဒီး လီၢ်ကဝီၤဖိဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ရီမိၣ်အသဝီကပၤ သုးမီၤစိရိၤပှၤသုးဖိဟးဆှဲးဒၣ်အဂၤ 20 အသုးကျိၤန့ၣ် ဇန်နဝါလါထီၣ် 12 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ပိာ်ခယၣ်ပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်သၢဂၤန့ၣ်လီၤ. ဖဲတနီသရံၣ်ကီၢ်ဆၣ် ဘၣ်လီၢ်အသဝီဒီး ဃုမံလၢ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ်ဘၣ်တၢ်ဆှၢထီၣ်အါမးဒီး ဘၣ်လီၢ်အသဝီကပိာ်ကပၤ အဝဲသ့ၣ်အသုးကျိၤဟးဆှဲးဒၣ်ဖဲ ဇန်နဝါလါထီၣ် 13 သီ မုၢ်ဆါဂီၤခီအဆၢကတီၢ်အသုးကျိၤန့ၣ် လီၢ်ကဝီၤဖိသ့ၣ်တဖၣ်ဖီၣ်ဝဲဒီးက့ၤကိးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မင်းတုန်းကီၢ်ဆၣ် ဇန်နဝါလါထီၣ် 12 သီ ဂီၤခီအဆၢကတီၢ် မင်းတုန်းအဝ့ၢ်ဖီခိၣ် ပှၤကစူၢ်နုာ်မဲ ဘုံသ့ၣ်တဖၣ်န့ၣ် ကလဲၤဆှၢဝဲလၢသယဲၢ်အဝ့ၢ် ဒီး လီၢ်ကဝီၤဖိအသိလ့ၣ်ယဲၢ်စိ သုးမီၤစိရိၤပှၤသုးဖိသ့ၣ်တဖၣ်ဖီၣ်ဝဲဒီး လဲၤထီၣ်ဝဲဒၣ်အသုးသိလ့ၣ်သ့ၣ်တဖၣ်န့ၣ် မင်းတုန်းကီၢ်ဆၣ် သဖန်းကိုင်းအသဝီကပၤတုၤဆၢကတီၢ် ဖံးဒဲးပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. လၢတၢ်န့ၣ်အဃိ ဇန်နဝါလါထီၣ် 13 သီ မုၢ်ဆါဂီၤခီအဆၢကတီၢ် သုးမီၤစိရိၤပှၤသုးဖိ 250 အသုးကျိၤန့ၣ် ဝၤနုာ်ဝဲလၢ ပစ့ဒၣ်အသဝီကိးညါပူၤ လီၢ်ကဝီၤဖိသ့ၣ်တဖၣ်ဖီၣ်ဝဲဒီး ဟံၣ်သ့ၣ်တဖၣ်ပတုာ်အူကွံာ်ဝဲလၢမ့ၣ်အူအအိၣ်န့ၣ်လီၤ. ဖီၣ်ဝဲလီၢ်ကဝီၤဖိအဂၤ 300 ဒီး ပာ်ဝဲဒၣ်လၢတီဖူကၠိတၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.